ယါ ပကွဲမုာ်ဝဲဒၣ်ပသရၣ်ဒိၣ်စီၤတဘျီကဒီး, ပအါဂၤဒုးတၢ်သံဘၣ်အီၤဒီဒူၣ်ညါ, ဒီးတၢ်သံကွၢ်ဒုးဒီးလီၤဆီဆီဒုး တအိၣ်စ့ၢ်ကီးဘၣ် နဂၤန့ၣ် ကဲဘၣ်ဒီး ပအါဂၤအဲၣ်ဒိးသ့ၣ်ညါဝဲအသိးန့ၣ် အဝဲဒၣ်သံကွၢ်ထီၣ်ဝဲဒၣ်မ့ၢ်နီၤ. အဃိန့ၣ် နကတဲဒုးသ့ၣ်ညါပှၤတၢ်အိၣ်သးလၢ ပှၤဘၣ်ကီဘၣ်ခဲတကပၤန့ၣ် အဝဲတၢ်အိၣ်သးအိၣ်ဒ်လဲၣ် နကတဲဒုးသ့ၣ်ညါပှၤ ဒ်သိးဒီးထံဖိကီၢ်ဖိလၢကီၢ်ချၢသ့ၣ်တဖၣ်ဒီးလၢကီၢ်ပူၤသ့ၣ်တဖၣ် လၢထံချၢကီၢ်ချၢသ့ၣ်တဖၣ်ကသ့ၣ်ညါ အဝဲန့ၣ်တၢ်ဖံးတၢ်မၤတခါန့ၣ်မ့ၢ်နီၤ, လၢကမျၢၢ်တၢ်လိၣ်ဘၣ်န့ၣ် စဝၤဒီခါဂ့ၤ, နၤလၢဂ့ၤ, ဂီၤလၢဂ့ၤ, ဟါလၢဂ့ၤ, ယပုၢ်ယဝဲၢ် ယပှၤကလုာ် ယသူၣ်ယထံ ယကညီဖိဖျၢၣ်ဃံဒီဘ့ၣ်ဒီး, အစှၤကယၤတနံၤညါအံၤန့ၣ် ပှၤတဲဆၢကတဘ့ၣ်လၢၤဘၣ်ဒီး တဲဒၣ်မၤကရၢဒိၣ်တၢ်အိၣ်သးလၢ ကစၢ်ကီၢ်မၤဒ်လဲၣ် တဲဝဲဒီးလဲၤလီၤ. တၢ်အံၤလီၤ, လၢအပူၤကွံာ်ဒီးတနွံဘျဲၣ်န့ၣ်ဒီး ပတီၢ်ထီၣ်ဝံသးစၢၤကထိလၢပကမၤစၢၤ ပှၤထံမုၢ်ထံကျိၤမ့ၢ်ဂ့ၤ, ပှၤလၢအအိၣ်တၢ်မဲာ်ညါမ့ၢ်ဂ့ၤ, ဒီပုၢ်ဒီဝဲၢ် ယဘၣ်သးတဲနၤဘၣ်လဲၣ်, နစုလၢကီၢ်ချၢမ့ၢ်ဂ့ၤ, ကီၢ်ပူၤမ့ၢ်ဂ့ၤ, ကီၢ်ကၠီၣ်တဲၣ်မ့ၢ်ဂ့ၤ, နတၢ်အဲၣ်လီၤဂာ်လၢထံဖးဒိၣ်ယွၤလီၤန့ၣ်နီၤ. ပမၢအိးထီၣ်လၢတၢ်ဂၤဆၢလီၤစ့လၢသရၣ်ဒိၣ်ဒဲးန့ၣ်မ့ၢ်ဂ့ၤ, ဒီးလၢစ့ဖီမ့ၢ်ဂ့ၤန့ၣ် တၢ်တဆၢနံၤလွံၢ်နံၤန့ၣ် တဲဒၣ်စ့ပှဲၤလံနီၤ. ကနံၣ်န့ၣ် သရၣ်ဒိၣ်ဒဲးန့ၣ် စံးဘျုးက့ၤတၢ်လံနီၤ, သးတတူၢ်လိာ်က့ၤတအိၣ်လၢၤဘၣ် တၢ်အါနာ်က့ဆိတဲဝဲဒၣ်နီၤ. စးဝဲစးကမၤကဒါလၢတခီတခီဒၣ်ဝဲလီၤ. သရၣ်မုၣ်လၢစ့ဖီစးတမၤလၢၤက့ဘၣ် ပၢလီၤထံခီန့ၣ် စ့တကွဲၢ်ခံတကွဲၢ်န့ၣ်တဲဒၣ် အကလၢၤဘၣ်ဒီးပျံၤဘၣ်လၢပှၤကမံကမီၤက့ၤအီၤနီၤ, စးတတူၢ်လိာ်က့ၤဘၣ် စးမၤဒီးစးလူၤစးလါလီၤ. လၢတၢ်န့ၣ်အဃိန့ၣ် ဟုသးပှဲၤဒၣ်လံ ပှၤကျါခံဂၤမ့ၢ်တတူၢ်လိာ်က့ၤ ပဘၣ်စံးဘျုးအီၤလံမး, လၢအဝဲဒၣ်မၤပှၤဃဲဃဲယၤန့ၣ်, လၢတၢ်န့ၣ်အဃိန့ၣ် ယဘၣ်သးစံးဘျုးက့ၤ ယပုၢ်ယဝဲၢ်ယစုယထံ နတၢ်မၤဂ့ၤ နတၢ်အဲၣ်ဘၣ်က့ၤနပှၤကလုာ်န့ၣ်ဒုး ကအိၣ်ထီၣ်ဃာ်လၢပသးကံၢ်ပူၤကိးဂၤလီၤ. စ့လၢဆၢတကွဲၢ်လွံၢ်တကွဲၢ်န့ၣ်န့ၣ် တၢ်ဆၢနံၤလွံၢ်နံၤဟဲနုာ်လီၤပှဲၤထီၣ် လၢပဆီၣ်ထွဲမၤစၢၤက့ၤ ပှၤထံမုၢ်ထံကျိၤတၢ်အီၣ်တၢ်အီ ဒီးပှၤလၢတၢ်မဲာ်ညါဒီးဘုဘ့ၣ်ဟုသးဆၢကထိန့ၣ် စံးဘျုးက့ၤနၤတဲတဲလီၤနီၤ. မ်ယွၤလၢအမူအဂၤကဆိၣ်ဂ့ၤက့ၤနစုလၢ နကန့ၢ်က့ၤကီၢ်သူလ့ၤချ့ချ့, ပတူၢ်တၢ်တၢ်ဆီၣ်တံၢ်မၤနၢၤချ့ချ့, ပဖိမုၣ်ဖိခွါအိၣ်ဒၣ်တၢ်မံမီၢ်တၢ်မုၢ်လၢ်ဒ်သိးပှၤဂုၤပှၤဂၤ, ပနီၢ်ကစၢ်စ့ၢ်ကီး ပကဆဲးထဲလၢပှၤကိၢ်ပှၤဃၢၤ ပမ့ၢ်ကလဲၤဒ်သိးပှၤဂၤဖး, မ့ၢ်ယတၢ်ဆၢဂ့ၤဒ်ထီၣ်စီနီၤ. အါတက့ၢ်လၢ မ့ၢ်တတဲန့ၣ် မနၤယတမံၤဘၣ်နီၤ. မဟါဒီးပှၤဆဲးကျိးထီၣ်ယၤလၢတၢ်ဂၤ ပဒိၣ်လၢအမၤတၢ်ဘၣ်ဃးဒီး ကွၢ်ထွဲတၢ်တကးန့ၣ် တဲဝဲဒၣ်လၢ ဘၣ်သးထံၣ်လိာ်သးဒီးယၤတထံၣ်နီၤ. ယၤကဲ ကမ့ၢ်တံၤတဂၤလၢကတီၤထီၣ်က့ၤကီၢ်သူလ့ၤနီၤ. လၢတၢ်န့ၣ်အဃိဒီး ပဝဲကတီၤထီၣ်ကီၢ်သူလ့ၤ ပမၤဘၣ်တကိးဒီးဖျၢၣ်ဃံဒီဘ့ၣ်နီၤ. ဒ်သိးမံၤန့ၣ် ကတီၤထီၣ်က့ၤကီၢ်သူလ့ၤနီၤ. ထံပကီၢ်ဒီးပမၤဂ့ၤတၢ်မၤဝါထီၣ်က့ၤအီၤဒီး ကနံၣ်ဒီး လဲၤစးတခီတခီဒီး အဝဲတဲဒၣ် တဘၣ်စးတဲကီၢ်ကး ယလဲၤလီၤ. ယလဲၤလီၤဒီး တဲဝဲဒၣ်လၢဟုသးန့ၣ် အိၣ်ဂီၢ်ဒံးနီၤ. ယဘၣ်စးတဲပုၢ်ယဝဲၢ်လၢ ဟုသးန့ၣ်အိၣ်ဂီၢ်ဒံး လၢပှၤထံမုၢ်ထံကျိၤ လၢကီၢ်ကၠီၣ်တဲၣ်ပၤအံၤနီၤ. ပလဲၤဃီသ့ ဒိဃီတသ့ဘၣ်နီၤ. အပူၤဒီးပန့ၣ် အိၣ်ပ့ၤပှၤဒၣ်လၢဖီၣ်ပူၤန့ၣ်နီၤ. အိၣ်တၢ်ဂၤန့ၣ် ပှၤမၤဝဲအခိၣ်ဒီးမီကၣ်နီၤ, လၢအချၢဃံန့ၣ် မၤဝဲဒၣ်စလဲၤနီၤ. ပဟးတဲအိၣ်က့ၤ 2000 ဘျဲၣ်, 3000 ဘျဲၣ်နီၤ. တနံၤညါမ့ၢ်က့ၤလီၤစှၤဒီး 600 ဘျဲၣ်န့ၣ် ကအိၣ်ဝဲဒၣ် 2000 ဘျဲၣ်. မ့ၢ်လၢပှၤပာ်န့ၣ်ရၣ်န့ၣ်နီၤ. လၢတၢ်န့ၣ်အဃိန့ၣ်ဒီး တၢ်အီၣ်တၢ်အီန့ၣ်ဒီး မ့ၢ်လၢဟုသးန့ၣ် တဲဝဲဘၣ်ကိၢ်ဒံးဘၣ်. အဘၣ်ကိၢ်ဝဲဒၣ်လၢထံဒီး တၢ်အီၣ်နီၤ. မဟါန့ၣ် ပလဲၤလီၤန့ၣ် ပလဲၤလီၤဆီၣ်လီၤဒီးဟုသးတဲ 200 ဘျဲၣ်, ဒီးထံန့ၣ်ကိး 10000, ဒီးတၢ်ဂၤဟု ဆီညၣ်ဒီးကံလိ 300 ဘျဲၣ်, အန့ၣ်တီနီၤ, လၢအဝဲတီန့ၣ်ကံလိ 100 ဘျဲၣ်. အန့ၣ်ပဘၣ်စံးဘျုးက့ၤပှၤလၢအဟ့ၣ်လီၤတၢ်နီၤ, ဒီပုၢ်ဝဲၢ်တၢ်အိၣ်ဖှိၣ်လၢ New York တဒူၣ်နီၤ, တၢ်အိၣ်ဖှိၣ်လၢ Netherlands တဒူၣ်န့ၣ်, ဒီးတၢ်အိၣ်ဖှိၣ်လၢကိးဝဲဒၣ် အမဲရကၤန့ၣ် ထံစိၤဖုၣ်န့ၣ် မၤစၢၤဝဲဒၣ်တၢ်ကျါန့ၣ်ဒီး ယပုၢ်ယဝဲၢ် ယဖိဒိၣ်ကျါန့ၣ်ဒီး ခဲလၢာ်န့ၣ်က့ၤလီၤထဲဘၣ်က့ၤ 3000 ဘျဲၣ်, ပလဲၤဆီၣ်ဝံၤလံ, ပမၤအံၤနၤပှဲၤထီၣ်လံ. တၢ်အိၣ်ဖှိၣ်ဝဲဖုၣ်န့ၣ် ကိးဝဲဒၣ်လၢ မၤနံၣ်အံၤနီၤ, ဘၣ်လဲၣ်နၤ လီၤအဲၣ်လီၤကွံယဲန့ၣ်ဧါ, ကစၢ်ကဆိၣ်က့ၤဝဲဒၣ်, လၢတၢ်န့ၣ်အဃိ ယဘၣ်သးတဲယပုၢ်ယဝဲၢ်လၢကနံၣ်န့ၣ် က့ၤဃီတသ့ဒံးဘၣ်နီၤ, တၢ်တလီၤတံၢ်လီၤဆဲးတဂၢၢ်တကျၢၤဒံးဘၣ်. လၢတၢ်န့ၣ်အဃိန့ၣ်ဒီး ယဆိကမိၣ်လၢယကလဲၤလီၤဒံး အဝဲဒၣ်ဒီး မၢဆဲးကျိးဒ်ယၤတဲဒၣ် ဘၣ်ကိးဒီးဒီပုၢ်ဒီဝဲၢ်လၢပှၤကညီဒီးနီၤ, မ့ၢ်လဲၤကံနီၤအံၤဒီးနၤ ပကတီၢ်ဒီးဒၣ်လၢထံဒိၣ်ကီၢ်လဲၢ်လီၤ တဲဝဲဒၣ်, မ့ၢ်အိၣ်တကၠိတလီၢ်ခီန့ၣ်ဒီး ကက့ၤတဲဝဲ, အန့ၣ်ဒီပုၢ်ဒီဝဲၢ်လၢအကးယၤကျါန့ၣ် ယတဲကွံာ်ဒၣ်ယဲန့ၣ်နီၤ, အိၣ်သးဒီးကတူၢ်သလးလီၤ, တဲညါပန့ၣ်လီၤဒၣ် မ့ၢ်မ့ၢ်မ့ၢ်ဒီး တၢ်သံကွၢ်လၢအဂၤတခါန့ၣ် အဲၣ်ဒိးသံကွၢ်အီၤဒၣ်နၤန့ၣ်, ဆၢကတီၢ်ခဲအံၤန့ၣ် ပနၢ်ဟူဘၣ်ဝဲဒၣ် တမနုၤလၢ တနီၤမ့ၢ်နီၤ အဝဲသ့ၣ် ပဲာ်ထံနီၤဖးဝဲဒၣ်သုးခိၣ်စံလ့ၣ်လၢအကဲဝဲဒၣ် KNDO အဝဲဘၣ်မူဘၣ်ဒါတဂၤအသိးန့ၣ် ခိၣ်နၢ်ဒိၣ်ထီတဂၤအသိးန့ၣ် အဝဲလၢတၢ်ဂ့ၢ်တခါအဖီခိၣ်အီၤဒုန့ၣ် ဘၣ်ဒၣ်ဒီးအဲၣ်ဒိးဆဲးလဲဒီးအဲၣ်ဒိးပဲာ်ထံနီၤဖးအီၤဒ်လဲၣ် ဘၣ်မနုၤလဲၣ် ဆၢကတီၢ်ခဲအံၤန့ၣ် ကညီဖိန့ၣ်ကြၢးမး ဆူတၢ်မနုၤသ့ၣ်တဖၣ်လဲၣ်, ကညီဖိန့ၣ်ကြၢးဂဲၤလိာ်တၢ်ဒ်လဲၣ်, ကြၢးလၢ ပဝဲကဒဲကဒဲပကဘၣ် ပာ်နၢ်ဂံၢ်တၢလၢပကဘၣ် အဝဲ ပ့ထီဒါသးတဂၤတဂၤ မ့ၢ် အဝဲပကဃ့ၢ်လီၤဘှါလီၤဒ်လဲၣ်မ့ၢ်နီၤ, ဘၣ်မနုၤလဲၣ် ပှၤကလုာ်တၢ်လီၤဘှါအိၣ်အါလံမ့ၢ် မ့ၢ်တပာ်တၢၢ်လီၤတၢ်ဒ်အံၤနၤ, ဒီးတၢ်ဂၤဟုၣ်တၢ်ကီတၢ်ခဲကုၢ်ဒီးယနၢ်ဟူလၢမုၢ်ဂီၤလံ လၢမဟါလံနၤ, လၢမဟါယဲဒီးယကွၢ်တချုးဘၣ်ဒီး မဟါဒီးယလဲၤလီၤဒီနံၤညါဒီး လၢယလဲၤလီၤမံၤမုၢ်အပူၤ, လဲၤလုၢ်အီၣ်လုၢ်အီပှၤစိာ်ဖိဒီးစိာ်ကရၣ်ဒီးပှၤသုးဖိဘၣ်ဃးဒီးနံၣ်ထီၣ်စီၤ မ့ၢ်ဝံၤန့ၣ်ဒီး ယမံပန့ၢ်ဒီးမုၢ်ဂီၤခီဒီး ယလီၢ်လၢပှၤထံမုၢ်ထံကျိၤအကျါဒီး ဒီနံၤညါနီၤ ကံၣ်လ့လိၤကံၣ်လ့လိၤဒီး ယဟးက့ၤလၢ တုၤလၢတၢ်ဘူၣ်ကပီၤယတမံၤဘၣ်, လၢယပူၤယဖဲကီၢ်ချၢကီၢ်ပူၤဒီးဆဲးကျိးယၤနီၤ, ဘၣ်ဃးဒီး သုးခိၣ်ဆံၣ်လ့ၣ်နီၤ, ယဘၣ်သးတဲယဲအံၤနီၤ, ပတၢ်မၤဖးဒၣ်နီၤ, ပကလဲၤဖီၣ်ကဆီတဒု မ့ၢ်အခီပဒိးကဆီခိၣ်ပကလဲၤမၤကၤ, ပဟးခူၣ်လၢတကံ, ဟးပီၢ်လၢဒွဲၣ်သိ, မ့ၢ်ဘၣ်, နီၤဖးဖဲဖးအီၤ, ကနံၣ်န့ၣ်တၢ်န့ၣ်ပတၢ်လိၣ်ဘၣ်န့ၣ် တၢ်ဃူတၢ်ဖိးလီၤ. ပတၢ်ဃူတၢ်ဖိးမ့ၢ်ထီၣ်န့ၣ် ပဂံၢ်ထီၣ်လီၤ. ဒ်သိးယတဲလၢအပူၤဂ့ၢ်တဘျုးနွံန့ၣ်, လၢတၢ်လီၤစီၤလၢကုၢ်ဒီးတၢ်ပှၤထံမုၢ်ထံကျိၤကုၢ်ဒီး, ယလဲၤဃီၤကၠီၣ်တဲၣ်ကီၢ်ဒီး ယကွၢ်ယပုၢ်ယဝဲၢ်စူၤပာ်ဒီး ယလဲၤတန့ၢ်ဒီး, ယမၢပှၤဆ့ကီးယတဲနသးလဲၣ် ဘၣ်မူဘၣ်ဒါ ဒီးပှၤတဲဝဲဒၣ်အိၣ်လၢသုးခိၣ်စးအီၤစုပူၤ, လၢတၢ်ပာ်န့ၣ်, ဒီးယဃ့န့ၢ်အဘၢထိဒီးယဆဲးကျိးဖုစးအီၤန့ၣ်, ဖုစးအီၤဟဲမၤန့ၢ်ယၤ, အပျဲၢ်အဘီၣ်ဟဲမၤန့ၢ်ယၤခဲဒီး, အါစၢၤယတၢ်ဖံးတၢ်မၤဝံၤဒီး, ပှၤအိၣ်ဒူၣ်ဒူၣ်ဒီးဘၣ်ကိးတၢ်လၢယဂီၢ်, တဲဝဲဒၣ်တၢ်ကျါန့ၣ် BGF အိၣ်ဂီၢ်နီၤ, ဘၣ်ဒူၣ်ဒူၣ်ဆိကမိၣ်တၢ်ဒီး တဲဝဲဒၣ်ကရၢဒိၣ်လဲၤမၤကဒါဒီး သုးခိၣ်စးအီၤ, သုးခိၣ်စးအီၤန့ၣ် မၤကဒါဒီးပယီၤ ကန့ၣ် ယဘၣ်သးတဲက့ၤယပုၢ်ယဝဲၢ်, နကိးဂၤဒဲး နနီၣ်ဖးဖဲဖးဂ့ၤ နဆိကမိၣ်နသးအုးတဘိဂၤဒဲးန့ၣ်, ယသ့ၣ်ညါတမံၤလီၤ နသးအုးန့ၣ်န့ၣ်, နအဲၣ်ကီၢ်သူလ့ၤ, နအဲၣ်လၢပှၤကလုာ် နသးကတဲာ်ဖးလၢ ဘၣ်လဲၣ် အဲၣ်ဒိၣ်မး တၢ်အဲၣ်ဒိၣ်န့ၣ် ဘၣ်ကိးဒိၣ်နီၤ, လၢတၢ်န့ၣ်အဃိ ယဘၣ်သးတဲယပုၢ်ယဝဲၢ်ဒ်အံၤနီၤ ပဆိကမိၣ်တၢ်ထီထီၣ်တစဲး, ပထံၣ်တၢ်ကံထီၣ်တစဲး, ပနၢ်မ့ၢ်ဘူးဒီးမၤဃၢထီၣ်ဒီးထးတစဲးဒီးနီၤ, တၢ်လၢလီၤဆိကမိၣ်ဒီးဆိကမိၣ်, တၢ်လၢလီၤကနၣ်ဒီးလီၤကနၣ်, တၢ်လၢလီၤကနၣ်လၢပဒ်က့ၤအီၤ, ပထဲပတၢ်မၤဖးဒိၣ်မ့ၢ်ဝဲဒၣ်, ပဖၣ်ပူၣ်ထီၣ်က့ၤပကီၢ်သူလ့ၤ ဒီပုၢ်ဒီဝဲၢ်လၢပကဲထီၣ်တၢ်မံၤဃီ, မ့ၢ်ယဲကန့ၣ်န့ၣ် ယတဘၣ်ဆိကမိၣ်ဘၣ်ကိးနီတမံၤလၢၤဘၣ်, DKBA မ့ၢ်ဂ့ၤ, PC မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ပှၤဒီပုၢ်ဝဲၢ်ဒူၣ်ယတဘၣ်ကိးနီတစဲးလၢၤဘၣ်, ပတဲဘၣ်ယဆဲးကျိးထီၣ်သးလၢလံ အတၢ်ပျဲအိၣ်လၢအခိၣ်နူာ်ပူၤလၢလံ, မ့ၢ်လၢတဲကီၢ်ကးဒ်ယၤခီန့ၣ်တဒီး, ကိးတဂ့ၤကရၢဒိၣ်တဲဒၣ်, ယတဲနဒီပုၢ်ဝဲၢ်ခွါလၢဒီး, ပယီၤမၤနၤဒ်လီၤဒီး လီၤမုၢ်လီၤဖးကဲဒီး က့ၤပီၣ်လီၢ်က့ၤထံတစဲးအီၤ, ပှၤတဲလၢအပူၤကွံာ်ဒီးဖးကီးယၤ, မ့ၢ်ထံၣ်ညါန့ၣ် ပကတီၤသးကီးပာ်လံ တဲဒၣ် အိၣ်ခိးက့ၤတၢ်ကလုၢ်လၢထးလီၤ တဲဝဲဒၣ်, လၢ PC မ့ၢ်ဂ့ၤ ဘၣ်ကိးလၢအဂီၢ်တဂ့ၤ, အဂ့ၤန့ၣ်က့ၤတၢ်သဘျ့လီၤ, DKBA နာ်က့န့ၣ် အဂ့ၤန့ၣ်က့ၤတၢ်သဘျ့လီၤ, KNDO, KNU, KNLA အိၣ်ဖျဲၣ်လီၤ, မ့ၢ်လၢ BGF သ့ၣ်န့ၣ်ဒီး, အိၣ်တဒူၣ်န့ၣ်တဲနကရၢ်ဧၢ တဲဝဲဒၣ်ကိးတဂ့ၤ, ဒီးအိၣ်တဒူၣ်လၢယနၢ်တပၢၢ်ဘၣ်, အဒိလၢ ယပုၢ်ယဝဲၢ်လၢယသူၣ်ယတံၤလၢ BGF ဒ်န့ၣ်ဒီး ယဘၣ်ဒ်ခီ, ယတနီၤဖးဖဲဖးဒံးဘၣ်, မ့ၢ်လၢအဝဲဒူၣ်န့ၣ်ဘၣ်ကိးလၢဂ့ၤ, မ့ၢ်လၢကရၢ်ဆံးလ့ၤဒိၣ်န့ၣ်, ယဘၣ်သးတဲယပုၢ်ယဝဲၢ်ဒီး ကရၢ်ဆံးလ့ၤတဲကျိယၤခီ ထိယၤခီအံၤလီၤ, အိၣ်တၢ် အမံးနံး 20 ဒံးလီၤနီၤ, ကရၢ်ဧၢ တဲဝဲဒၣ်မး, နၢ်ဟူဘၣ်ဃးဒီးတၢ်ကီတၢ်ခဲကုၢ်ထီၣ်လၢ ယနီၤဖးဖဲဖးတကဲ တဲဝဲဒၣ်, ယတဲဒၣ်န့ၣ်တဘၣ်အီၤ တဲဝဲဒၣ်တၢ်ဂၤဧၢ, ဒီးကီၢ်သူလ့ၤအိၣ်မး ခိၣ်နၢ်တဒူၣ်မး တအိၣ်နီၢ်ခံဒူၣ်မးဒီး, ယမၤတၢ်လၢပှၤလၢမၤတၢ်ပၢဆှၢန့ၣ်မး, ယတဲဘၣ်တမံၤဘၣ်, မ့ၢ်ကမၣ်ဒီးပျၢ်လီၤတၢ်ကမၣ်, တဲဘၣ်လဲၤတဲလၢဘၣ်ဃးဒီးကီၢ်ချၢ, ကီၢ်ချၢဒီး ကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ, ပလိၣ်ဒိကိးဂၤ, မ့ၢ်လီၤဒီး ပတလၢပှဲၤ ပျၢ်လီၤတၢ်ကမၣ်, ပဃဲၤလၢဆူညါယတဲ, အတၢ်ဆၢကတီၢ်အါကဲးနီၤ. ယဲဒၣ်န့ၣ် မ့ၢ်ကျိၣ်မ့ၢ်စ့ဒီး ယတလီၤတံၢ်ဘၣ်ဒီး ယဖံးဖိ ယတဲနၤဖဲန့ၣ်လီၤနီၤ. လီၤဒီး မ့ၢ်စးစးဆၢယၤတဲတဲဃီဒီး ယမၤနၤသ့. လီၤဒီး မ့မ့ၢ်သ့ၣ်ခီန့ၣ်ဒီး လၢသရၣ်ဖိလါအိၣ်န့ၣ် တဲအီၤတၢ်တူၢ်အံၤန့ၣ် ထူက့ချံ, တၢ်တူၢ်အံၤန့ၣ် ကၠိကပ့, တၢ်တူၢ်အံၤန့ၣ် ပှၤဂီၢ်မုၢ်တၢ်အီၣ်, တၢ်တူၢ်အံၤန့ၣ် ပှၤအိၣ်လၢတၢ်မဲာ်ညါတၢ်ဃၢတၢ်အီၣ်, မၤပှၤကဃဲဒီး ပဝဲဒၣ်ပကရဲလီၤနၤတနွံတဘျီဧါ ခံနွံတဘျီဧါ, ယဆိကမိၣ်ကရၢ်ပှၤကုၢ်ဘၣ်လီၤတံၢ်ကတၢၢ်လီၤနီၤ. မ့ၢ်ကရၢ်အူကွဲၤလၢကရၢ်ပှၤကုၢ်န့ၣ်ဒုး ကရၢလၢ အအံၤလၢတၢ်လၢယဆၢတံၢ်မးဒၣ်နၤ, အဃဲဒီး ယဘၣ်သးလၢဟ့ၣ်လီၤသးအါထီၣ်ကဲးတဘၣ်ဃးဒီး ပတဲလိၤလိၤန့ၣ် လူၤခဲချံလူၤခဲချံနီၤ, လၢညါပတဲပခါတၢ်ဒီး ဘၣ်ဒီးမၤ ဘၣ်စးအုးကဲ ဘၣ်ကိၢ်ကဲဒီး လၢတၢ်န့ၣ်အဃိဒီး တၢ်တနံၣ်ညါလၢပကခါလီၤဆူညါခီန့ၣ်ဒီး ခးခီခီဒီး မၤမ့ၢ်တသ့ဒီး အိၣ်ဃာ်ပၢၤပဲာ်ထၢကိးဂၤန့ၣ် ဘၣ်ကိၢ်တဘၣ်ဂီၤလၢၤဘၣ်န့ၣ်ဒီး ပအီၣ်မ့ၤကိးဂၤ ပရၤဖိလၢဃံဒီဘ့ၣ်ဒီး ဖးဆူၣ်ထီၣ်သးဂၤစဲးဂၤစဲးဒီး မ်လၢပှၤတံၢ်နီၤ. လီၤဒီးဘၣ်ဂၤတဲဝဲဒၣ် ယလဲၤလၢ လဲၤတပူန့ၣ်တညီဘၣ် ကလဲၤလိၤလိၤလၢ သုးမုၢ်ဒိၣ် ပှၤလၢစပ့လီၤ, လၢပကမၤန့ၣ်က့ၤကီၢ်သူလ့ၤန့ၣ် လဲၤပူၤဂ့ၤပူၤဂ့ၤ, ပှၤလၢပဂံၢ်ထီၣ် ပှၤလၢပတၢ်ဂၢၢ်ကူန့ၣ် လဲၤပူၤဂ့ၤပူၤဂ့ၤ တဲနီၤတၢ်ဒၣ် တၢ်အဲၣ်ဒိးတဲအီၤတခါန့ၣ် ဘၣ်ဃးလၢတၢ်အိးထီၣ်ဘၣ်တခါန့ၣ် ပအိၣ်ဒီးတၢ်ဆိကမိၣ်တခါမ့ၢ်နီၤ, လၢဘၣ်မနုၤန့ၣ် ပထံၣ်ဘၣ်တၢ်လၢ ကျိၣ်စ့လၢဟးထီၣ်ဝဲဒၣ်လၢကီၢ်ချၢသ့ၣ်တဖၣ်န့ၣ် လဲၤဝဲဒၣ်လၢန့ၣ် တတီၤလၢတတီၤလဲၤပျံၤလဲၤပြါမ့ၢ်နီၤ. အဃိန့ၣ်လၢ ပအဲၣ်ဒိးမၤကွၢ်ဝဲဒၣ်လၢတနံၣ်မ့ၢ်ဂ့ၤ ခံနံၣ်မ့ၢ်ဂ့ၤမ့ၢ်နီၤ, လၢပဝဲကီၢ်ချၢသ့ၣ်တဖၣ်န့ၣ် ကျိၣ်စ့လဲၤနုာ်လီၤဝဲဒၣ်တကိၣ်လိၣ်န့ၣ်ထဲလဲၣ်, ဒီးတနံၣ်တီၢ်ပူၤန့ၣ် ပစ့နုာ်လီၤလၢတၢ်ပၢၢ်ဆၢအဂီၢ်န့ၣ်ထဲလဲၣ်မ့ၢ်နီၤ. တၢ်ခဲအံၤဒ်န့ၣ် ကျိၤကျဲတခါန့ၣ် ကလဲၤဝဲဒၣ်လၢ သုးမုၢ်သံၣ်ဘိအဂီၢ်လီၤမ့ၢ်နီၤ, လၢတၢ် အဝဲတၢ်လိၣ်ဘၣ် လၢအဝဲသ့ၣ်လိၣ်ဘၣ်ဝဲသ့ၣ်တဖၣ်အဂီၢ်လီၤ. အဃိန့ၣ် ပအဲၣ်ဒိးဝဲဒၣ်လၢ ပဝဲကီၢ်ချၢသ့ၣ်တဖၣ်န့ၣ် ပကထံၣ်ဝဲဒၣ်ကျိၣ်စ့ဝဲန့ၣ် ဟဲလီၤဝဲဒၣ်တကူၣ်လီၤ ကဲန့ၣ်တပြါဘၣ်ဘၣ် တလဲၤလၢန့ၣ်လၢလၢဘၣ်. ခဲကဲပထံၣ်ဝဲကျိၣ်စ့လဲၤလၢန့ၣ် အကျိၤအါတလၢဘျီဒ်န့ၣ် မ့ၢ်တၢ်လၢတၢ်လီၢ်ဖဲလဲၣ်တက့ၢ်လၢဒ်န့ၣ် အဝဲတအိၣ်ဖျါဝဲဒၣ်ရှဲရှဲပျီပျီယံာ်ဘၣ်အဃိန့ၣ် ပအဲၣ်ဒိးမၤဂ့ၤထီၣ်ဝဲဒၣ် အဝဲကျိၣ်စ့သ့ၣ်တဖၣ် လၢတၢ်သူတ့ၢ်အီၤလၢကီၢ်သူလ့ၤပူၤဒီး ပဝဲလၢကီၢ်ချၢစ့ၢ်ကီးန့ၣ် ပအဲၣ်ဒိးဝဲဒၣ်လၢ ကီၢ်သူလ့ၤစ့ၢ်ကီးကဟ့ၣ်ဝဲ credit ဖိလၢ ပဝဲဒၣ်ကီၢ်ချၢသ့ၣ်တဖၣ်ပမၤတၢ်တနံၣ်တနံၣ်န့ၣ် ထီၣ်ဘးဝဲဒၣ် ပကကွဲၢ်လဲၣ် အကကွဲၢ်တဖၣ်ကကွဲၢ်ညါမ့ၢ်နီၤ ပအိၣ်ဒီးတၢ်ပာ်ပနီၣ်ပှၤ အဝဲ တူၢ်လိာ်တီၤလီၤအဂီၢ်မ့ၢ်နီၤ. အဃိန့ၣ် အိၣ်ဝဲဒၣ်ပတဲဒုးသ့ၣ်ညါလိာ်သး လၢပှၤလၢမၤဆူၣ်မၤစၢၤတၢ်ဒီး ဟ့ၣ်လီၤဝဲဒၣ်ခီဖျိလၢ အဝဲဖိလၢအိၣ်သ့ ဒီးလၢနီၢ်ဖါအိၣ်သ့ အဝဲကျဲအီၤခံဘိ မ့ၢ်ကတဲနီၢ်ဖါန့ၣ် အဝဲလၢပှၤကမျၢၢ်ပှၤဂီၢ် မ့ၢ်လၢဖိလၢဒုးကျဲလၢ အဝဲကီၢ်သူလ့ၤတၢ်လိၣ်တၢ်လဲၤအဂီၢ် အဃိန့ၣ် ဒီးအဂၤတခါန့ၣ် အဝဲ တၢ်လၢယတသံကွၢ်ဘၣ်နၤဘၣ် တၢ်လၢနအဲၣ်ဒိးတဲအါထီၣ်အိၣ်ဒံးတခါခါဒံးဧါ. မ့ၢ် ယဘၣ်သးတဲက့ၤ ဘၣ်ကဲသုးနၤ ပသ့ၣ်ညါလၢလုၢ်ထီၣ်သးစမူ အိၣ်ခံဂၤသၢဂၤဒီး မၤမ့ၢ်စ့ဒီး ပှၤလၢသးလဲသးထီဒီး ပဘၣ်သးထွဲအံၤက့ၤ အမိၢ်အပၢ်မဲာ်ထံ မ့ၢ်ကီးပိာ်အမါမဲာ်ထံဒီး တနံၣ်န့ၣ် ပှၤစၢဃီယၤခံကလးလံနီၤ, အိၣ်လၢယစုခံကလးလံ, တုၤမ့ၢ်လၢအဆိးက့ၤလီၤန့ၣ် တဘျုးဂၤညါနီၤ, ဒီးလၢဂီၤတနံၤဒီး ယဲဒၣ်ယဘၣ်ဃုအါထီၣ်စ့လၢယကစၢလီၤယီၤလၢ အထီၣ်တၢ်ဆါဟံၣ်အပှ့ၤကသံၣ်ကပၤလၢအိၣ်လၢတၢ်မဲာ်ညါ, လၢတၢ်န့ၣ်အဃိ ယပုၢ်ယဝဲၢ် ကီၢ်သူလ့ၤမ့ၢ်ဂ့ၤ, ကီၢ်ချၢမ့ၢ်ဂ့ၤ, ကီၢ်ကၠီၣ်တဲၣ်မ့ၢ်ဂ့ၤဒီး ယဘၣ်သးလၢ သးမ့ၢ်လဲၣ်မ့ၢ်နီၤ, သးမ့ၢ်လဲၣ်သးမ့ၢ်ထီဒီး မၤထွဲက့ၤပှၤလၢအလုၢ်ထီၣ်အသးစမူလၢကီၢ်သူလ့ၤဂီၢ်မ့ၢ်ဂ့ၤ, စုထိၣ်ကီၢ်ထိၣ်မ့ၢ်ဂ့ၤဒီးလၢ စၢဃီလၢဖိလါအိၣ်န့ၣ်နီၤ, အဃိဒီးယကစံးကွၢ်က့ၤအီၤနီၤ, မ့ၢ်အိၣ်ဂၤဂၤမ့ၢ်နီၤ, အထဲဘၣ် တၢ်လီၤ လုၢ်ထီၣ်အသးစမူဒီးကၠိယၤဒီး လၢကီၢ်သူလ့ၤအဂီၢ်ဒီး ပဘၣ်သးလၢအမိၢ်ပၢ်အိၣ်က့ၤဒီး ပဘၣ်သးထွဲမဲာ်ထံ ဖိအမါဖိဆံးဆံး အမါဆံးဆံး အဖိဆံးဖိ ပဘၣ်သးလီၤဒီး ပဘၣ်သးထွဲဒီး အဖိဒၣ်အမါမဲာ်ထံနီၤ, အန့ၣ်ကန့ၣ်တမံၤနီၤ, ခံမံၤမံၤယဘၣ်သးထံၣ်ဘျုးက့ၤပှၤသုးဖိနီၤ, ပှၤ နၤဒဲဒဲနၤ အဟ့ၣ်လီၤစးလၢကီၢ်သူလ့ၤနီၤ, အါထီၣ်တထၢလီၤတဲဝဲဒၣ်ကရၢအုၣ်အါကလၢ လၢစုကဝဲၤတအါလီၤဃီတဲဒၣ်, ဘၣ်သးက့ၤတၢ်သဘျ့လံ, ပှၤယသးလီၤကထံၣ်ဒံးဃီဒီး ယဖိယလံၤသးဆူၣ်ယဲန့ၣ်, ပှၤသုးဖိကၢ်ထီၣ်လၢ သုးမုၢ်ဒိၣ်ကၢ်ထီၣ်လၢ ပခိၣ်ပနၢ်ပမိၢ်ပပၢ် ဂဲၤထံၣ်ဂဲၤကီၢ်ဒီး ပစံးဘျုးက့ၤနၤကိးဂၤတုၤလၢတန့ၣ်နီၤ, ဘၣ်ဂၤန့ၣ် ဘၣ်ဆီၣ်ဝဲလီၤထုးလီၤစးလၢပှၤမိၢ်ပၢ် လၢမိၢ်လၢပၢ်လိၤဒီး ယကွၢ်ဒီး စးကညီက့ၤကိးပၢ်လဲၣ်ဒၣ် လၢန့ၣ်ပၢ်ဒီးဘၣ်သးကီၢ်ဒီးကျၢၤသး လၢအံၤပၢ်ဒီးမၤဆိကမိၣ်ဒီးတုၤဘၣ် ယဲဒီးယကဲတၢ်မိၢ်တၢ်ပၢ်ဂၤ ယနၢ်ပၢၢ်ကိးပၢ်မ့ၢ်လီၤဒီး တၢ်လၢလီၤထိၣ်လီၤကၢ်ဒီး ပသူၣ်ဒွးတလၢတဂ့ၤန့ၣ် ပကခးလဲၤဆူညါဒီး စံးဘျုးစံးဖှိၣ်က့ၤ သုးမုၢ်ဒိၣ်လၢဟ့ၣ်လီၤအသး စံးဘျုးစံးဖှိၣ်ပှၤဂီၢ်မုၢ်န့ၣ် သုးမုၢ်ဒိၣ်အိၣ်နာ်က့ၤပှၤဂီၢ်မုၢ်မ့ၢ်အိၣ်တစဲးဘၣ် ဘၣ်အီၣ်မ့ၤဘၣ်အီထံ ပှၤဂီၢ်မုၢ်ဂဲၤလီၤနီၤ. စံးဘျုးက့ၤနၤတဲတဲလၢကီၢ်ချၢကီၢ်ပူၤ, က့ၤလၢနဖးဖိန့ၣ်န့ၣ် ယမ့ၢ်တဲန့ၣ်န့ၣ် ယတဲသ့လၢၤဘၣ်, ဒီးပတီၢ်ထီၣ်ဝံသးတဲဆၢကထိလၢ တၢ်အီၣ်တၢ်အီပှဲၤဆၢကလီၢ်လွံၢ်ကလီၢ်ဒီး တၢ်ဆၢနံၤလွံၢ်နံၤပှဲၤထီၣ်ဘျီန့ၣ်ဒီး အလဲၣ်န့ၣ် စးလဲၣ်ကိးလဲၣ်ဆါန့ၣ် ယွၤလၢအမူအကဆိၣ်ဂ့ၤက့ၤနၤ, ဒီးယဘၣ်သးစံးဘျုးပှၤအိၣ်တဒူၣ်ဒီးနီၤ, မ့ၢ်ဝဲဒၣ်ပှၤမၤတၢ်သးဝံၣ် ပှၤမၤတၢ်ကစီၣ် အိၣ်လၢပှၤလီၤ ပှၤကွဲးလံာ်ကွဲးဒ်လဲၣ်န့ၣ် တဂၤလၢလီၢ်တဂၤလၢလီၢ် နလဲၤလၢကီၢ်ချၢလၢထံဒိၣ်ကီၢ်လဲၢ်န့ၣ်ဒီး မ့ၢ်နလဲၤခီလီၤဘၣ် နစံၣ်ယၤလီၤ, ဘၣ်ဂၤန့ၣ်န့ၣ် မၤတၢ် မ့ၢ်က့တမၢ ဟ့ၣ်လီၤယပှၤခံပီၢ်, မ့ၢ်က့တမၢ ဟ့ၣ်လီၤပှၤသၢပီၢ်, တၢ်စးကအံၤန့ၣ် ပှၤကိးဝဲဒၣ် စးလဲၣ်လီၤဂာ်ပီၣ်လဲၣ်န့ၣ် လၢကတီၤထီၣ်က့ၤအကီၢ်သူလ့ၤ ဒီးကမၤဂ့ၤထီၣ်က့ၤအဒ့ဖီ, လၢတၢ်န့ၣ်ဃိအိၣ်တီၢ်န့ၣ်တဂ့ၤနီၤ, ယတဲလီၤတၢ်ပြီလီၤအိၣ်တီၢ်န့ၣ်တဂ့ၤ, ပမၤတၢ်ဖးဒိၣ်န့ၣ်န့ၣ် တၢ်ဆံၣ်ကိးဆံၣ်တဲမ့ၢ်ဟဲပံဖိပှၤန့ၣ်န့ၣ် ပဝၢ်က့ၤအီၤ ပဆူလီၤပခိၣ်နူာ်တဂ့ၤ, ကဲတၢ်ကဖှိၣ်လၢဖးခိၣ်နူာ်တဂ့ၤ ဝၢ်က့ၤအီၤ, ပှၤလၢနဖီတၢၢ်လၢကီၢ်သူလ့ၤ ကအိၣ်ဘျါဖျၢၣ်ဃံဒီးဘ့ၣ်ဒီး ကနံၣ်န့ၣ် ပမ့ၢ်ဖီၣ်လၢကစုဒီး ဖိဝဲၢ်ခွါလွံၢ်ဂၤ ပှၤစ့ဖိလၢဖီၣ်စုကဝဲၤ, မ့ၢ်ဖီၣ်လၢစုပြီတနံၤဃီသးလီၤထဲဘၣ်ပြီနီၤ, ဒူၣ်တအိၣ်လၢၤ ဆၢတအိၣ်လၢၤ ကီၢ်သူလ့ၤတဒူၣ်လီၤဘျီန့ၣ်ဒုး တၢ်ခဲလၢာ်ကဆီလဲၤစး ပဂံၢ်ပဘါကထီၣ်, ပှၤလၢကဂဲၤပျံၤပှၤလၢတၢ်မဲာ်ညါန့ၣ်န့ၣ် ပသးမ့ၢ်လီၤထီၣ်လီၤဒဲးလၢပဖုပဝဲၢ်လွံၢ်ဂၤန့ၣ် BGF န့ၣ် အိၣ်တၢ်မဲာ်ညါကတၢၢ်လီၤ. ကဲပှၤလၢကဂဲၤပှၤလၢဖုပဝဲၢ်န့ၣ်န့ၣ် DKBA လၢ PC, ပှၤအိၣ်လၢကီၢ်ဆၢန့ၣ်န့ၣ် KNDO လၢ KNLA န့ၣ် နကသ့ၣ်ညါအမိၢ်အပၢ်လီၤနီၤ. လၢတၢ်န့ၣ်အဃိန့ၣ် အိၣ်ဝဲတၢ်သးတခီလီၤ. စံးဘျုးက့ၤပဝဲကိးဒူၣ်, စံးဘျုးက့ၤပှၤစုမုၢ်စ့ဘိ, စံးဘျုးက့ၤပှၤဂီၢ်မုၢ်, စံးဘျုးက့ၤထံချၢကီၢ်ချၢ, ကီၢ်ပူၤ, ဒီးစံးဘျုးက့ၤပှၤမၤတၢ်ကစီၣ်, စံးဘျုးက့ၤပှၤသးဝံၣ်သးဆၢတၢ်ပာ်, တၢ်သးဝံၣ်ဘၣ်ဖျိန့ၣ် ပှၤမဲာ်ထံန့ၣ်ဘၣ်, ယွၤကဆိၣ်ဂ့ၤတၢ်ဒီး ကဲဒီးအိၣ်ဒီးတမံၤဒီးလၢပှၤလၢကကွဲးလံာ်ကွဲးလဲၢ်, ဒီးပိာ်မုၣ်ပိာ်ခွါလၢ တစိၤလဲၤတစိၤဟဲလီၤ, ပဝဲဒၣ် 50 60 လီၤဒီး ပကတီၤထီၣ်က့ၤနၤလီၤ. ပှၤလၢကစူၢ်က့ၤဒၣ်ချုးပှၤခံ ချုးထံဂၤကီၢ်ဂၤခံန့ၣ် မ့ၢ်ဝဲဒၣ် ပိာ်မုၣ်ပိာ်ခွါလၢလဲၤထံဒိၣ်ကီၢ်လဲၢ်ဝဲန့ၣ်လီၤ. ဟးက့ၤဆီထီၣ်က့ၤအထံအကီၢ်, ဒ်န့ၣ်ယတၢ်စံးဘျုးက့ၤနၤဝဲဒၣ်, စံးဘျုးယပှၤကလုာ်မး. မ့ၢ်တၢ်လုၢ်ဖးဒိၣ်လီၤ.